ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ် တမူတကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤဒီး မ်ကမ့ၢ်ဂီၤလၢအဂ့ၤ ဂီၤလၢအဝါ လၢဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်အဂီၢ်, မ်သုဘ့ၣ်မုာ် မ်သုသးဖှံ မ်သုအိၣ်ဆူၣ် မ်သုအိၣ်ချ့ မ်သုအီၣ်ဝံၣ် မ်သုအီၣ်ဆၢ, အဝဲန့ၣ်ဒီးမ့ၢ်ဝဲဒၣ်တၢ်ဆၢဂ့ၤဆၢဝါလိာ်သး လၢမုၢ်တဂီၤညါအံၤန့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢ, တဂီၤညါအံၤ ယအိၣ်ဒီးတၢ်ကစီၣ်လၢကဲထီၣ်သးလၢကီတခါနၤ, ဒီးတၢ်ကစီၣ်တခါန့ၣ် အဟးထီၣ်တသီခံသီလံ. ပှၤလၢအလဲၤအီၣ်ဝဲဒၣ်သံးလၢလၢကီၢ်သ့ၣ်တဖၣ်န့ၣ်ဒီး ပှၤ tourist မး, ပှၤလဲၤဟးလိာ်ကွဲပှၤဝါဖံးဖိသ့ၣ်တဖၣ်န့ၣ်ဒီး လဲၤဟးဝဲဒၣ်လၢလၢကီၢ်ဒီး လဲၤတိလီၤဝဲဒၣ်သးဒီးသံးတခါ, မ့မ့ၢ်လၢပဟံၣ်ပဃီဒီး ကမ့ၢ်သံးပှၤဒိလၢကျိဘိကကန့ၣ်လီၤသု. မ့ၢ်သံးခါန့ၣ် မ့ၢ်ကျဲကျိာ်တမတၤဒ်လဲၣ်သ့ၣ်ညါဘၣ်, ပှၤအီၣ်အီၣ်ဝဲဒၣ်ဝံၤ ပှၤပာ်တ့ၢ်ကွံာ်ဒဲဟီၣ်ခိၣ်တဘျုးဂၤလံဒီး ခဲခါအံၤ ပှၤအဃိသတးဒီး ထံဂုၤကီၢ်ဂၤ ကိးမုၢ်နုာ်သ့ၣ်တဖၣ် ပဒိၣ်ပပှၢ်ဟ့ၣ်ပလီၢ်ပှၤထံဖိကီၢ်ဖိဖးန့ၣ်လီၤ. တဲဝဲသုမ့ၢ်လဲၤလဲၤလၢလၢကီၢ်ခဲခါအံၤန့ၣ် မၤပလီၢ်သး ဟးသးဒီလီၤကြီ အဝဲသံးတခါန့ၣ်တဂ့ၤ တဲဝဲ. အဃိဒၣ်န့ၣ် သုမ့ၢ်အီသံးမ့ၢ်အီမ့ၤလၢလၢကီၢ်န့ၣ်ဒီး ပလီၢ်ပဒီအါထီၣ်သုသးစဲးဖိ တမ့ၢ်လၢ သုကွၢ်ပှ့ၤဘၣ်ဘၣ်ဖိဒီး အီၣ်ဒီး ကကန့ၣ်တဂ့ၤ တဲဝဲ. ခဲခါအံၤ ပှၤသံဃုဂၤလံ တဲဝဲဒၣ်. အဃိသတးဒီးန့ၣ်ဒီး တဂီၤညါအံၤ တၢ်ကစီၣ်န့ၣ်ဟံးန့ၢ်ဝဲဒၣ်လၢ Daily News Online အပူၤ. တၢ်ကစီၣ်တခါအံၤန့ၣ် Daily News Online ကွဲးလီၤဝဲဒၣ်အခိၣ်တီလၢယိၤကျိာ်ကကအံၤနၤဧၢ, တဲဝဲဒၣ်လၢ พิษเหล้าเถื่อนในลาว คร่าชีวิตนักท่องเที่ยวเพิ่มเป็นหกราย ตำรวจรวบเจ้าของโฮสเทลวังเวียง အဝဲန့ၣ် မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢသံးအတူၢ် မ့တမ့ၢ်ဘၣ်ခီန့ၣ် သံးလၢအတဘၣ်တၢ်သိၣ်တၢ်သီဘၣ်, သံးလၢပှၤသဝီဖိဧါ ပှၤကစၢ်ဒိဆါဝဲဒၣ်သ့ၣ်တဖၣ်န့ၣ် လၢလၢကီၢ်န့ၣ် တဲဝဲဒၣ် လီၣ်ဖျါထီၣ်အစုၣ်အပျၢ်အကံၢ်အကွဲၢ် ပှၤ tourist လၢလဲၤဟးသ့ၣ်တဖၣ်န့ၣ်ဒီး အီၣ်ဝဲဒၣ်ခဲခါအံၤ သံဝဲဒၣ်ဃုဂၤလံ. ပမ့ၢ်တဲလၢလံာ်စီဆှံအတၢ်ကတိၤဒီး စူးကွံာ်အဒဲဟီၣ်ခိၣ်န့ၣ် ဃုဂၤလံ တဲဝဲဒၣ်. အဃိသတးဒီးန့ၣ်ဒီး ပှၤဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤလၢလၢ အပၢၤကီၢ်သနာ်က့ ဆ့ၣ်နီၤဝဲအခံတတုၤလီၤဒီးက့ဘၣ်နၤ တၢ်ဟးဂီၤမံၤဟးဂီၤသၣ်ထံကီၢ်ဧၢ, ပှၤထံဂုၤကီၢ်ဂၤလဲၤဟးလၢနကီၢ်လဲၤအီသံးပှၤသံဒီးပှၤတဂၤဧၢ, နီၢ်ကီၢ်သံးဒီးတၢ်ပတီၢ်တုၤလၢကဘၣ်မူလီၤ တမ့ၢ်ဘၣ် တဘၣ်မ့ၢ်အပတီၢ်လၢသံဘၣ်မး. ပှၤလဲၤအီသံးန့ၣ် ဒ်သိးဒီးပှၤကတူယူၤဝံၤဘျီန့ၣ်ဒီး ပှၤကမံမုာ်လီၤ. တမ့ၢ်ပှၤလဲၤအီသံးဒ်သိးဒီးပှၤကမံဖးထီတဂဲၤထၢၣ်လၢၤဘၣ်ကကအံၤဘၣ်. အဃိသတးဒီးန့ၣ်ဒီး တၢ်ဂ့ၢ်ဝဲန့ၣ် ပှၤတဲဝဲဒၣ်လၢ ပှၤဘၣ်မူဘၣ်ဒါဆ့ၣ်နီၤခံတတုၤလီၤလၢၤဘၣ် လဲၤဖီၣ်ဝဲဒၣ်ပှၤ hostel အကစၢ်တဂၤ hostel တဖျၢၣ်အံၤန့ၣ်ဒီး အိၣ်ဝဲဒၣ်လၢဝ့ၢ်န့ၣ် ကိးဝဲဒၣ် အမံၤလၢ ဝၣ်ဝံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ. တၢ်ကစီၣ်န့ၣ် Daily News Online ကွဲးလီၤဝဲဒၣ်လၢမဟါတနံၤလံ ဖဲ 22 11 2024 ဖဲမုၢ်ဟါလီၤ 6 နၣ်ရံၣ် 11 ပနံးန့ၣ်လီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ မၤသးဒ်လဲၣ်ကဒီး တၢ်ကစီၣ်ကွဲးကဒီးဝဲဒၣ်ကကအံၤ, တဲဝဲဒၣ်လၢဖဲမဟါတနံၤန့ၣ်ဒီး ဖဲ 22 11 2024 န့ၣ် ထံဂုၤကီၢ်ဂၤအတၢ်ကစီၣ် အဝဲပာ်ဖျါထီၣ်ဝဲဒၣ်လၢ Canberra လၢကီၢ်အီစထြ့လယါ တဲဝဲဒၣ်ကကအံၤ ခဲခါအံၤန့ၣ်ဒီး တၢ်ကစီၣ်လၢပှၤလဲၤဟးလိာ်ကွဲလၢလၢကီၢ်ဒီးပှၤလဲၤအီဝဲဒၣ်သံးဒီးပှၤစူးကွံာ်ပှၤဒဲဟီၣ်ခိၣ်သ့ၣ်တဖၣ်အကစီၣ်န့ၣ် ခဲခါအံၤန့ၣ် တဲဝဲ လၢအီစထြ့လယါအကီၢ်န့ၣ် ပှၤရၤလီၤတၢ်ကစီၣ်သန့တဘျုးခါညါ အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ် ဖဲမဟါတနံၤန့ၣ် လၢဝ့ၢ်တဖျၢၣ်အပူၤကိးဝဲဒၣ်မံၤလၢ ဝၣ်ဝံၤ လၢလၢအကီၢ်န့ၣ် အဝဲအိၣ်ဝဲဒၣ်လၢလၢကလံၤကၠီၣ်တကပၤ တဘူးတယံၤလိာ်သးဒီးအဝဲ ဝ့ၢ်ကၠၣ် အဝ့ၢ်ဖးဒိၣ်ဘၣ်တဲဝဲ ပၢၤကီၢ်လၢအပၢၤကီၢ်န့ၣ် လဲၤနုာ်လီၤဖီၣ်ဝဲဒၣ် hostel အကစၢ်တဂၤ hostel တဖျၢၣ်န့ၣ် အမံၤဝဲဒၣ်လၢ Nana Backpacker ကဖီၣ်ဝဲဒၣ်ဝံၤဘျီန့ၣ်ဒီး လဲၤက့ၤသမံသမိးကးကွၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် အခီပညီန့ၣ်ဒီး ကးဝဲဒၣ်ဘၣ်ဃးဒီးသံးလၢပှၤလဲၤအီၣ်ဝဲဒၣ်ဒီးပှၤသံးသ့ၣ်တဖၣ်အံၤ အဂ့ၢ်အကျိၤအခီၣ်ထံးခီၣ်ဘိ အတၢ်လဲၤသးကကလဲၣ်န့ၣ်လီၤ. အခီပညီန့ၣ်ဒုး ပှၤအီၣ်ဝဲဒၣ်ဒီးပှၤသံးန့ၣ်ဒုးဒီး ပှၤလၢအမၤတၢ်ကမၣ်န့ၣ်ဒုးကဘၣ်အိၣ်မး ဒီးနလဲၤဒိသံးကလီၤ နဆွံလီၤဒ်မတၤဒုးလီၤ သံးဒီးပှၤအီၣ်ဝဲဒၣ်ဒီးပှၤသံးလီၤယယန့ၣ် အဃိသတးဒီးန့ၣ်ဒီး ယဆိကမိၣ်ကးဝဲဒၣ်အမံၤမံၤမျိုးမျိုးက့လီၤ. ဝံၤဘျီန့ၣ် အဝဲဒၣ် တၢ်ကစီၣ်န့ၣ်ဒီးကွဲးကဒီးဝဲဒၣ်ကကအံၤ တဲဝဲဒၣ်လၢ hostel တဖျၢၣ်အံၤန့ၣ် ပှၤလၢအလဲၤမံဝဲဒၣ်ဒုးအိၣ်တဘျုးဂၤဘၣ်ဆၣ်နာ်က့ဒီး တဲဝဲဒၣ် လၢပှၤလဲၤမံအါဂၤအကျါန့ၣ်ဒီး ပာ်ဝဲဒၣ်ဒီး Australia အပိာ်မုၣ်ခံဂၤ အဝဲမ့ၢ်ပှၤ tourist ဖိလီၤ. လဲၤဟးလိာ်ကွဲလၢ Australia ကီးလီၤ. လဲၤနုာ်လီၤဒီး လဲၤမံဝဲဒၣ်လၢ hostel တဖျၢၣ်အံၤန့ၣ်အပူၤ ဝံၤဘျီန့ၣ် တဲဝဲဒၣ် ဖဲမဟါတနွံလီၤ စှၤသီလီၤ တဲဝဲဒၣ် အဝဲလဲၤဟးဝံၤလီၤဒီး အဝဲပသံလိာ်သုဘၣ်န့ၣ် တဲဝဲဒၣ်ယန့ၣ် အဃိသတးဒီး ဘၣ်တၢ်တယာ်ဝဲဒၣ်လၢ Australia အပိာ်မုၣ်ခံဂၤအံၤန့ၣ် အတၢ်သံတဘျီညါအံၤ ကဘၣ်ထွဲလိာ်အသးဒီးအတၢ်လဲၤအီသံးတခါ သံးတခါအံၤန့ၣ် တဲဝဲဒၣ်ဘၣ်တဘၣ်ပှၤဒိဝဲပှၤဖီဝဲန့ၣ်ဒီး ကကျဲကျီၣ်ဝဲဒၣ်ဒီး methanol အအါတလၢတဲဝဲဒၣ်ကန့ၣ်န့ၣ် ဘၣ်ဆၣ်နာ်က့ တဲဝဲဒၣ်တမံၤဂ့ၤတလၢ်ဂ့ၤ ပၢၤကီၢ်သံကွၢ်သံဒိးဝဲဒၣ် hostel Nana Backpacker အကစၢ်န့ၣ်ဒုးပှၤတဲဝဲဒၣ် တၢ်ပိာ်မုၣ်ခံဂၤန့ၣ် အတၢ်တပှ့ၤအီၣ်သံးလၢ Nana Backpacker အဆၣ်ပူၤဘၣ်. အဝဲလဲၤပှ့ၤအီၣ်ဝဲဒၣ်လၢတၢ်ချၢ တဲဝဲဒၣ်ကန့ၣ်န့ၣ် မ့ၢ်အလဲၤပှ့ၤအီၣ်ဝဲဒၣ်လၢကၠီသူကၠီဝါ မတၤဂၤအိၣ်လဲၣ်ဒုးသးတသ့ၣ်ညါဘၣ် တဲဝဲဒၣ်ကန့ၣ်န့ၣ်လီၤ. တၢ်တခါန့ၣ် အခီပညီမ့မ့ၢ်ဘၣ်ဖုးဒ်သိးဒီးပှၤ hostel အကစၢ်တဲဝဲဒၣ်ကန့ၣ်န့ၣ်ဒုး နဟံးအီၤဂ့ၢ်ဝီတသ့ဘၣ်ကဒၣ်ယဲ ပှၤတဂၤ တၢ်ကစၢ်တကျၢၤတငါတၢ်နီတမံၤက့ဒီး ဘၣ်ဆၣ်နာ်က့ဒီးန့ၣ်ဒီး ပှၤလဲၤဖီၣ်အီၤခီဖျိလၢ Australia မုၣ်ခံဂၤအံၤ လဲၤမံဖဲအတၢ်လီၢ်ကန့ၣ်တၢ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ဒီး ကွဲးကဒီးဝဲဒၣ်ကကအံၤ တဲဝဲဒၣ်ဖဲပှၤလဲၤဟးဖဲန့ၣ်န့ၣ်ဒီး တၢ်ဆၢကတီၢ်ဘူးဘူးလိာ်သးဖဲန့ၣ်တသီခံသီန့ၣ် တဲဝဲဒၣ် ပှၤထံဂုၤကီၢ်ဂၤ ပှၤ tourist သ့ၣ်တဖၣ်န့ၣ် ဟဲက့ၤဆိကွံာ်အဒဲဟီၣ်ခိၣ်တဘျီတဂၤ တဘျီခံဂၤတဲဝဲ. အဃိသတးဒီးန့ၣ် ခဲခါအံၤတဲဝဲဒၣ်အထီၣ်တၢ်ဆါဟံၣ်နးတချုးန့ၣ် အါန့ၢ်အဂၤ 10 လံတဲဝဲ. စးထီၣ်လၢလါနိၣ်ဝ့ဘၢၣ် 11 သီန့ၣ်တဲဝဲ တုၤလၢခဲခါအံၤ အသီ 20 ဘျဲၣ်န့ၣ် တဲဝဲဒၣ်ပှၤသ့ၣ်တဖၣ်အဂၤ 10 ဘျဲၣ်န့ၣ်ဒီး ထဲလၢ အသုဝဲသ့ၣ်တဖၣ်န့ၣ် လဲၤဝံက့ၣ်အစုလဲၤအီၣ်ဘၣ်သံးတခါန့ၣ် ခဲလၢာ်ခဲဆ့လီၤ. ဒီးသံးန့ၣ် ပှၤလဲၤအီၣ်ဝဲဒၣ်ဒီးပှၤအိၣ်တဆူၣ်အိၣ်တချ့ဘၣ် စုၣ်ထီၣ်ပျါထီၣ်ဒီးသံန့ၣ်ဒီး သံးလၢအိၣ်ဝဲဒၣ်လၢဝ့ၢ်ဝါဝံတဖျၢၣ်အံၤန့ၣ်အပူၤလီၤ တဲဝဲဒၣ်ကန့ၣ်. နၤ တၢ်တခါအံၤန့ၣ်ဒုး ပှၤလၢထးခိၣ်ဝံၣ်ဒုးဟးဒုးဘၣ်ပျီသးကဲးသ့နၤ ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲ အဝဲဒၣ်ပာ်ဖျါထီၣ်ဝဲဒၣ်ပှၤလၢအသံသ့ၣ်တဖၣ်န့ၣ် အအိၣ်ထံကီၢ်မတၤဒ်လဲၣ်. ကွဲးကဒီးဝဲဒၣ်ကကအံၤ တဲဝဲဒၣ်ပှၤလၢအသံဃုဂၤန့ၣ်ဒီး ဘၣ်တၢ် confirm ဝဲဒၣ်ဝံၤလံ. မ့ၢ်ဝဲဒၣ်ပှၤ Denmark န့ၣ်ခံဂၤ တတဲဘၣ်မုၣ်ခွါ တတဲဝဲဒၣ်ဘၣ် ကဲဝဲဒၣ်ပှၤ Denmark ခံဂၤ, ဝံၤဘျီန့ၣ်ဒီးပှၤ Australia အပိာ်မုၣ်ခံဂၤ, ပှၤ United Kingdom တဂၤ, ဝံၤဘျီန့ၣ်ဒီး ပှၤအမဲရကၤတဂၤန့ၣ်လီၤ. အဝဲန့ၣ်ပှၤလၢအသံမ့ၢ်နီၤ လၢလဲၤအီၣ်ဘၣ်ဝဲဒၣ်သံးလၢကျဲကျီၣ်ဝဲဒၣ်ဒီး methanol သ့ၣ်တဖၣ်န့ၣ် မ့မ့ၢ်ပှၤလၢ အဆိးက့နးတချုးလၢတသံတဝၢ်ဘၣ်သ့ၣ်တဖၣ်န့ၣ်ဒီး အသုဝဲကရီဆဲးကျိးဝဲဒၣ် အပဒိၣ်ပပှၢ်အမီၤသီ လၢအအိၣ်လၢလါအကီၢ်ပူၤသ့ၣ်တဖၣ် တဲဝဲ ဒ်သိးဒီး အပဒိၣ်ပပှၢ်အမီၤသီန့ၣ်ဒီး ကမၤစၢၤအီၤ လၢကလဲၤကူစါယါဘျါဘၣ်အသးလၢယိၤကီၢ်ပူၤန့ၣ်လီၤ. လါဒီးယိၤဒုးတၢ်အထံကီၢ်ဘုးတၢ်လီၤသးလီၤ. အဃိန့ၣ်ဒီး နာ်ဝဲဒၣ်လၢယိၤကီၢ်တကပၤန့ၣ်ဒီး တၢ်ကူစါယါဘျါတၢ်ပီးတၢ်လီဒီး ပတီၢ်ထီဝဲတစဲးဖိသုန့ၣ်. အဃိသတးဒီးန့ၣ်ဒီး ပှၤလၢတသံဘၣ်သ့ၣ်တဖၣ်န့ၣ် ပှၤဘၣ်ယိၣ်လီၤသးရၣ်ခါခါအံၤန့ၣ် မံမီၢ်တၢ်တမုာ်ပျီသီတၢ်တမုာ်ဘၣ် ကသးစံးကသူၣ်စံးကသးစံး ပှၤဘၣ်ယိၣ်ဝဲဒၣ်လၢ ကက့ၤဘီကက့ၤမုၢ်န့ၣ် ကရီဆဲးကျိးဝဲဒၣ်အဘူးအတံၢ်ဆွံမျိုး ပဒိၣ်ပပှၢ်ချ့မး ဝံၤဘျီန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ လၢ New Zealand အမီၤသီလၢအအိၣ်လၢယိၤကီၢ်သနာ်က့ တဲဝဲဒၣ်လၢသးပှၤထံဖိကီၢ်ဖိ လၢအလဲၤဟးလၢလါကီၢ်တဂၤသနာ်က့ လဲၤအီၣ်ဘၣ်သံးတခါန့ၣ်က့ၤ ခါခါအံၤန့ၣ် အိၣ်လၢတၢ်ဆါဟံၣ်လၢလါကီၢ်ပူၤန့ၣ် တဲဝဲဒၣ်မ့ၢ်သံဧါမ့ၢ်မူဧါ ပှၤဃ့ထီၣ်တၢ်မၤစၢၤဒူစ့းဃ့ကလး တဲဝဲသးလဲၤအီၣ်ဘၣ်သံးက့ၤ တဲဝဲ မၤစၢၤသးမ့ၢ်ချ့ တဲဝဲဒၣ်ကန့ၣ်. အဃိသတးဒီးန့ၣ်ဒီး New Zealand အမီၤသီန့ၣ် တဲဝဲဒၣ်ခါခါအံၤန့ၣ် ဒ်ပှၤပဘၣ်ကရီလဲၤမၤစၢၤပပှၤထံဖိကီၢ်ဖိတဂၤလီၤ. ပဃုကျိၤဃုကျဲ ဒ်သိးဒီးပကဟဲက့ၤကူစါယါဘျါအီၤလၢဝ့ၢ်ဘီကိးအပူၤန့ၣ်လီၤ. ဝံၤဘျီန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တမ့ၢ်ထဲလၢ New Zealand အကီၢ်တဘ့ၣ်ဘၣ် အမဲရကၤသနာ်က့ တၢ်ကစီၣ်ကွဲးဝဲဒၣ်လၢတဲဝဲ ဘၣ်ဃးဒီးပှၤလဲၤအီၣ်ဘၣ်သံးဒီးပှၤသံတခါအံၤန့ၣ် အမဲရကၤကီၢ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လူၤပိာ်ထွဲဝဲဒၣ်တၢ်ကစီၣ်တခါအံၤဘူးဘူးလီၤ. လူၤပိာ်ထွဲဝဲဒၣ်ဘူးဘူးလီၤ. တၢ်လၢအမဲရကၤကီၢ်န့ၣ်ဒီး အမီၤသီလၢလါအကီၢ်ပူၤအိၣ်မး အဃိသတးဒီးန့ၣ်ဒီး တဲဝဲဒၣ်လၢ အမဲရကၤ အမီၤသီ ဒီးထံဂုၤကီၢ်ဂၤအမီၤသီ လၢအအိၣ်လၢလါကီၢ်ပူၤသ့ၣ်တဖၣ်ခါခါအံၤန့ၣ် တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် ဟ့ၣ်ပလီၢ်ဝဲဒၣ်အပှၤထံဖိကီၢ်ဖိ လၢအအိၣ်လၢလါကီၢ်သ့ၣ်တဖၣ်န့ၣ် ယိးကွဲးဝဲဒၣ်ကကးအံၤ တဲဝဲဒၣ်လၢ เตือนพลเมืองของตัวเอง ให้เพิ่มความระมัดระวังกับการบริโภคเครื่องดื่มแอลกอฮอล์ในลาว တဲဝဲဒၣ်လၢဟ့ၣ်ပလီၢ်ဝဲဒၣ် အပှၤထံဖိကီၢ်ဖိသ့ၣ်တဖၣ်န့ၣ် တဲဝဲ မ်သုကပလီၢ်သူၣ်ပလီၢ်သးအါထီၣ်ဒိၣ်ထီၣ်တစဲးဖိ ခီပညီန့ၣ် တချုးလၢသုအီသံးလၢလါကီၢ်ပူၤဒံးဘၣ်န့ၣ် ဆၢကတီၢ်ခဲခါအံၤ ပလီၢ်သူၣ်ပလီၢ်သး ကၠီထံပဲာ်ထံနီၤဖးဆိအီၤမ့ၢ်လီၤတံၢ်လီၤဆဲး တချုးလၢသုကဝံၣ်က့ၣ်သုစုဘၣ်န့ၣ်တက့ၢ်. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ပှၤတၢ်တခါအံၤဒုးတၢ်ဒ်သိးဒီးယတဲဖဲအခိၣ်တီန့ၣ် သံးတဒု ပှၤအီၣ်ဝဲဒၣ်ဒ်သိးဒီးပှၤကမူၤလီၤ. တမ့ၢ်ပှၤအီၣ်ဝဲဒၣ်လၢပှၤကသံအဂီၢ်ဘၣ်. အဃိန့ၣ်ဒီး ပမ့ၢ်ဘၣ်ကွၢ်ကဒါက့ၤ ပှၤလၢအအီသံးဒ်အံၤသ့ၣ်တဖၣ်အံၤ မ့ၢ်ဝဲဒၣ် ပှၤလၢအကဲဝဲဒၣ် backpacker လီၤ. တၢ်လၢ backpacker န့ၣ်ဒီး အကဲပှၤ tourist ဖိလၢ အသုဝဲသ့ၣ်တဖၣ်န့ၣ် ပကတဲတ့ၢ်မးလၢ တမ့ၢ်လၢပပာ်ဆံးဘၣ်နီၤ အခီပညီ အတိၢ်ဖိထးဖိကစှၤတစဲး ပှၤသ့ၣ်တဖၣ်န့ၣ် ပထံၣ်လၢဘၣ်ဘျီဘျီ တိကိးပတုာ်ကါလၢကျဲကပၤဒီးကိးလီၤ. အခီပညီ မ့ၢ်လဲၤဘၣ်ကျဲတဘိဃီဒီးအီၤဒီး အဝဲကိးပတုာ်ဝဲဒၣ်ဒီးဃ့ဒီးပိာ်ပာ်ကါခံ ကကန့ၣ်အိၣ် ဝံၤဘျီန့ၣ်ဒီး တနီၤနီၤန့ၣ်ဒီး ကဒၢးလဲကါ ပ့လ့လ့ ပ့လ့လ့လၢကါလီၢ်ခံတတၢးလၢယိၤကီၢ် ကကန့ၣ်ဒီးအိၣ် ပှၤသ့ၣ်တဖၣ်န့ၣ် တနီၤန့ၣ်ဒီး တိသီခါဖၠါမံလၢသီခါဖၠါပူၤလီၤ. လဲၤဃ့မံလၢပှၤဒၢးမ့ၢ်န့ၣ်ဒီး လဲၤဃ့မံလၢပှၤဒၢးလီၤ. အခီပညီတသူက့အါအါလၢကဲဆီဘၣ်. အဃိသတးဒီးပှၤ backpacker ဒ်အံၤန့ၣ် တနီၤနီၤန့ၣ်ဒီး ဒ်သိးဒီးကကအံၤလီၤ. လဲၤထံၣ်ဝဲဒၣ်အီၤပှၤသဝီဖိကွဲးအီသံး ဒီးအီၤလီၤ. ကကန့ၣ်န့ၣ် ဆိကမိၣ်ဝဲဒၣ်လၢအီၣ်ဒီးတဘၣ်တၢ်နီတမံၤဘၣ်လီၤ. မ့ၢ်ဝဲလဲၣ်ပှၤရၤလဲၤတိဒီးသံးတခါအီၣ်ဒီးသံလိာ်ဘျီ အဃိသတးဒီးန့ၣ်ဒီး အဝဲအံၤပှၤလၢ အလဲၤဟးလၢလီၢ်ကီၢ်သ့ၣ်တဖၣ်န့ၣ်ဒီး အထံအကီၢ်ပဒိၣ်ပပှၢ်သ့ၣ်တဖၣ်ဟ့ၣ်ပလီၢ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး ပဝဲဒၣ်ပှၤကညီဖိသ့ၣ်တဖၣ်သနာ်က့ ပဟဲက့ၤလၢကီၢ်ချၢ တနီၤနီၤလဲၤဃ့ visa ဖဲအ visa လၢယိၤကီၢ်လၢာ်ခါန့ၣ်ဒီး ကဘၣ်တနီၤနီၤလဲၤခီနုာ်လၢလီၢ်ကီၢ်ပူၤမး. အဃိန့ၣ်ဒီး ပလီၢ်သးက့ၤအီၤ လဲၤဝံက့ၣ်နါစိၤသုစုယၤန့ၣ်တဂ့ၤ, ဝံက့ၣ်ဝံက့ၣ်ဒီး မၤက့ၤအီၤလၢအိၣ်ဒီး ပကတဲတ့ၢ်မးအပတီၢ် မ့ၢ်ထီတစဲးဖိ မ့တမ့ၢ်ဘၣ်ဃီန့ၣ်ဒီး မ့ၢ်ဟးဆှဲးန့ၣ် မ့ၢ်တၢ်လၢအဂ့ၤလီၤ. မ့မ့ၢ်သံးကျိဘိသံးမတၤဒ်လဲၣ်လၢန့ၣ်တပၤဒီး ခဲခါအံၤမ့ၢ်ဟးဆှဲး မ့ၢ်သ့ဒီးဟးဆှဲး, ခဲကအီၣ်ဝံၤဒီး အဝဲက့ၤတတုၤလၢကစၢ်ထံကစၢ်ကီၢ်နီတပူၤလၢၤဘၣ်ဒီး မ့ၢ်တၢ်ဂ့ၤဘၣ်တၢ်တခါန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်လီၢ်ကီၢ်အတၢ်ကစီၣ် ပှၤအီၣ်ဝဲဒၣ်သံးဒိသ့ၣ်တဖၣ် ပှၤသံဝဲဒၣ်ခဲလၢာ်ဃုဂၤလံန့ၣ်လီၤ. ဒီးအဆိက့အဂၤ 10 ဘျဲၣ်န့ၣ်ဒီးမ့ၢ် ပှၤဘၣ်ယိၣ်ကဒီးဝဲဒၣ်လၢကက့ၤပိာ်လိာ်သးခံအါထီၣ်ကဒီးအဃိသတးန့ၣ်ဒီး မ့ၢ်ဝဲဒၣ်တၢ်လီၤဘၣ်ယိၣ်ဒိၣ်မးန့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.